ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲး ဆၢဂ့ၤဆၢဝါဘၣ်စ့ၢ်ကီးဒ်မိၢ်ပၢ် ခိၣ်နၢ်သ့ၣ်တဖၣ်လၢ ဘူၣ်သကိးဘါသကိးယွၤလၢ တၢ်ဆၢကတီၢ်တလီၤပလိာ်သးသ့ၣ်တဖၣ်ဒီးပဝဲန့ၣ် ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤန့ၣ်လီၤ. တဂီၤညါအံၤန့ၣ် တနွံညါအံၤဒ်မ့ၢ်ပၢ်မုၢ်နံၤအသိးန့ၣ် ယဃုထၢ ထီၣ်ယဲတၢ်ဂ့ၢ်လၢဘၣ်ထွဲဒီးပၢ်မုၢ်နံၤန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပမ့ၢ်ကွၢ်ဝဲဒၣ် လၢလံာ်တၢ်ကွဲးသ့ၣ်တဖၣ်မ့ၢ်ဂ့ၤနီၤ, လၢပကတဲလဲၣ် တၢ်လံာ်ပရၢပစၢၤသ့ၣ်တဖၣ်အပူၤန့ၣ်နီၤ ပထံၣ်ဘၣ်လၢဘၣ်တၢ်ပာ်ဖျါဝဲဒၣ်လၢ မိၢ်တဖၣ်န့ၣ် မ့ၢ်ပှၤလၢအရ့ဒိၣ်ကတၢၢ်လၢဟီၣ်ခိၣ်ချၢ, ဒ်န့ၣ်အသိးဘၣ်တၢ်ပာ်ဖျါစ့ၢ်ကီးဒၣ်လၢ တဲဒၣ်လၢ မိၢ်တဖၣ်န့ၣ်နီၤ အဝဲ မိၢ်အတၢ်အဲၣ်န့ၣ် ပထံၣ်ဘၣ်လၢဖိသ့ၣ်တဖၣ်န့ၣ် အိၣ်ဒီးတၢ်အုၣ်သး, အိၣ်ဒီးတၢ်ကွဲးဖိသ့ၣ်တဖၣ်, ဒ်န့ၣ်အသိးတၢ်သးဝံၣ်ဖိသ့ၣ်တဖၣ်န့ၣ် ပထံၣ်ဘၣ်အါတက့ၢ်လၢ ဘၣ်တၢ်ကွဲးဖျါဝဲဒၣ်လၢမိၢ်အတၢ်အဲၣ်, မိၢ်အတၢ်အဲၣ်ပလၢၢ်ဘၣ်ဝဲဒၣ်လၢ တၢ်လၢမိၢ်န့ၣ် မိၢ်အတၢ်အဲၣ်တၢ်ကဟုကယာ်န့ၣ် ကပုာ်ဝဲဒၣ်, ဒီးပထံၣ်ဘၣ်လၢဖိတနီၤန့ၣ် အဝဲသ့ၣ်တပလၢၢ်ဘၣ်ဝဲဒၣ် ပၢ်အတၢ်အဲၣ်ဘၣ်မ့ၢ်နီၤ, ပၢ်တၢ်အဲၣ်ဘၣ် အဝဲသ့ၣ် အါတက့ၢ် တၢ်သးဝံၣ် ပမ့ၢ်ကွၢ်လၢပယီၤကျိာ်စ့ၢ်ကီး တၢ်လၢ ဘၣ်တၢ်ကွဲးအီၤမုာ် သယုၢ်သညိတုၤဒၣ်လဲာ်လၢ နမ့ၢ်နၢ်ဟူနမဲာ်ထံလီၤန့ၣ် မ့ၢ်ဝဲဒၣ်တၢ်သးဝံၣ်ဖိလၢအဘၣ်ထွဲဒီးမိၢ်သ့ၣ်တဖၣ်မ့ၢ်နီၤ, ဒ်သိး ထူအဲၣ်သ့ၣ်အတၢ်သးဝံၣ်အမ့ၢ်အဲၣ်မ့ၢ်နီၤ, ဖဲလၢပအိၣ်ယံၤ, ပအိၣ်ယံၤဒီးပဟံၣ်ဖိဃီဖိခါန့ၣ် ပဟးဖံးဟးမၤတၢ်, ပမၤဒံးလီၤလၢ ထံလီၢ်ကီၢ်ပူၤဒံးလီၤနီၤ, ပတဟးမၤဒံးလၢထံဂုၤကီၢ်ဂၤဒံးဘၣ်. ပမ့ၢ်ဆိကမိၣ်ကွၢ် ပှၤလၢဟးမၤတၢ်လၢထံဂုၤကီၢ်ဂၤနီၤ, ပထံၣ်ဘၣ်အဝဲသ့ၣ် တီၣ်ထီၣ်ဝဲဒၣ်တၢ်သးဝံၣ်ဖိအမ့ၢ်အဲၣ်မ့ၢ်နီၤ, အ့မၠၣ်မ့ၢ်ယဲအဲၣ်ဒ်စမ့ၢ်နီၤ, မိၢ်အတၢ်အဲၣ် မိၢ်အတၢ်ကဟုကယာ် မိၢ်အကဒုသ့ၣ်တဖၣ်န့ၣ် မ့ၢ်တၢ်လၢအခုၣ်ဝဲ, ဒီးဘၣ်တၢ်ကွဲးဖျါဝဲဒၣ်မိၢ်အတၢ်အဲၣ်သ့ၣ်တဖၣ် အကလုာ်ကလုာ်, ဒီးတဲဒၣ်လၢ ဒ်န့ၣ်အဃိသတးန့ၣ် အဝဲသ့ၣ်ဖိသ့ၣ်တဖၣ်န့ၣ် အဝဲသ့ၣ်ပလၢၢ်ဘၣ်ဝဲဒၣ်လၢ မိၢ်ပၢ်တၢ်အဲၣ်န့ၣ် တထဲသိးဖိ မိၢ်အဲၣ်မ့ၢ်နီၤ, ဒ်သိး ပယီၤဖိတဲဒၣ်န့ၣ် ဖိသ့ၣ်တဖၣ်န့ၣ် ယဖးဘၣ်လၢလံာ်တဘ့ၣ်, ဖိတဖၣ်န့ၣ် အဝဲထံၣ်တၢ်လီၤလၢအမ့ၢ်သွံလီၤဒီး မိၢ်အသွံၣ်အစီၤအဃိသတးန့ၣ် သးသ့ၣ်သးကဲထီၣ်ဘၣ်ပှၤကညီမ့ၢ်နီၤ, အဖ့ယဲၢ်ဆွ့ တၢ်လၢမိၢ်အနုၢ်ထံ ကွဲးဝဲဒၣ်လီၤ မိၢ်အနုၢ်ထံအံၤ ဒုးဒိၣ်ထီၣ်အီၤအံၤ ဒ်န့ၣ်သး စး ပကတဲလဲၣ် ညိပသ့ၣ်လီၤလၢမိၢ်မိၢ်မိၢ်လီၤမ့ၢ်နီၤ, ဘၣ်ဆၣ် မိၢ်အနုၢ်ထံန့ၣ် ဒုးအီနုာ်လီၤအီၤထဲလၢ 2 နံၣ် ပကတဲလဲၣ် 2 နံၣ် 2 နံၣ်ဝန်းကျင်, ပမ့ၢ်ကွၢ်လၢမ့တမ့ၢ်ဖိလၢအဆံးကတၢၢ်န့ၣ် အီဘၣ်ဒၣ်ထဲန့ၣ်လီၤ အါတက့ၢ်မ့ၢ်နီၤ, 2 နံၣ် 3 နံၣ် ဒီးအပုၢ်မ့ၢ်အိၣ်န့ၣ် တအီဘၣ်လၢၤဘၣ်, ဘၣ်ဆၣ် ပၢ်ယဲၢ်ဆွ့ ဆွ့စဲးအီၤန့ၣ် အဝဲသ့ၣ်အါတက့ၢ် ပၢ်ယဲၢ်အကပၢၤန့ၣ်လီၤ, ဒီးလုၢ်ဒိၣ်ထီၣ်ပှၤတုၤဒၣ်လဲာ်လၢပသးန့ၣ် အိၣ် 20, 20 ဘျဲၣ် မ့မ့ၢ်ဒ်သိးပဝဲဆိၣ် ပအိၣ် 36 နံၣ် 30 ဘျဲၣ်မးပထီၣ်ပှၢ်စိၤမးနီၤ, 33, 34 မးပထီၣ်ပှၢ်စိၤ, ပပၢ်အတၢ်လုၢ်အီၣ်ပှၤမ့ၢ်နီၤ, အါတက့ၢ်န့ၣ် ဖိသ့ၣ်တဖၣ်န့ၣ် အဝဲသ့ၣ်ထံၣ်လီၤမိၢ်အတၢ်အဲၣ်လီၤ, ပၢ်ယဲၢ်အဆွ့စဲးအလုၢ်အပှ့ၤအီၤန့ၣ် ဖးဘၣ်လၢ လံာ် magazine ပတၢ်ကွဲးဖိက ပၢ်ယဲၢ်အဆွ့စဲးအလုၢ်အပှ့ၤပၢ်တၢ်အဲၣ်န့ၣ် အဝဲသ့ၣ်တသ့ထံၣ်က့ၤစ့ၢ်ဝဲဘၣ်မ့ၢ်နီၤ, လီၤဖဲန့ၣ်န့ၣ် ဖဲအံၤန့ၣ် ပကထံၣ်ဘၣ်လၢတဲဝဲဒၣ် ခီဖျိလၢ တၢ်ကွဲးသ့ၣ်တဖၣ်န့ၣ် အါဒၣ်တက့ၢ်လီၤလၢပှၤကွဲးလီၤမိၢ်အဂ့ၢ်မိၢ်အဂ့ၢ်အဃိသတးန့ၣ် တဲဒၣ် မ့ၢ်တၢ်တမၤ magazine တဘ့ၣ်န့ၣ် အဝဲ editor တဂၤန့ၣ် ကွဲမုာ်ဝဲဒၣ် ပှၤသ့ၣ်တဖၣ်လၢဝံသးစူၤကွဲးသကိးပၢ်ဂ့ၢ်မ့ၢ်နီၤ, ဖဲအံၤန့ၣ် ပထံၣ်ဘၣ်လၢ ပာ်ဖျါထီၣ်ဝဲဒၣ်လၢ ဖိသ့ၣ်တဖၣ်န့ၣ် အတၢ်ပလၢၢ်ဘၣ်ဝဲဒၣ် တၢ်အဲၣ်တၢ်ကဟုကယာ်န့ၣ် ပၢ်တၢ်အဲၣ်န့ၣ် တကပုာ်ထဲသိးဒီးမိၢ်အတၢ်အဲၣ်ဘၣ်မ့ၢ်နီၤ, ဘၣ်ဆၣ် ပမ့ၢ်ကွၢ်လီၤတံၢ်လီၤဆဲးန့ၣ် လၢလံာ်စီဆှံပူၤမ့ၢ်ဂ့ၤ ခ့ခါတၢ်အိၣ်သးလၢပအိၣ်ခဲအံၤမ့ၢ်ဂ့ၤန့ၣ် ပနၢ်ပၢၢ်သ့ဝဲဒၣ် တၢ်လၢပၢ်န့ၣ် မ့ၢ်ပှၤကါဒိၣ်လၢဟံၣ်ဖိဃီဖိအဂီၢ်, ဒ်န့ၣ်အသိးလၢတၢ်ကြၢးကရိတၢ်ဖံးတၢ်မၤအဂီၢ်စ့ၢ်ကီး ပၢ်မ့ၢ်ပှၤလၢအကါဒိၣ်, တကးဒံးဘၣ်လၢထံကီၢ်အဂီၢ်စ့ၢ်ကီး ပၢ်န့ၣ်မ့ၢ်ပှၤလၢအကါဒိၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ပကထံၣ်ဘၣ်လၢ ဟံၣ်တဖျၢၣ် ပဖိသၣ်ခါမ့ၢ်နီၤ, ပဖိသၣ်ဂ့ၤခဲအံၤလီၤ. ပမ့ၢ်အိၣ်လၢပဟံၣ်န့ၣ်လီၤဂာ်လၢ ပပၢ်မ့ၢ်တအိၣ်န့ၣ်, ပပၢ်မ့ၢ်တအိၣ်န့ၣ် ပစိတ်လုံခြုံတအိၣ်ဘၣ်, ပပျံၤတၢ်, ပပျံၤတၢ်လီၤလီၤဆီဆီမ့ၢ်နီၤ, ပပျံၤတၢ်ပမံတနံၤဘၣ်, မ့ၢ် မ့ၢ်စ့ၢ်ကီး အဃိသတးန့ၣ် ပထံၣ်ဘၣ်ဖဲအံၤ ပၢ်အလုၢ်အပှ့ၤ ပၢ်စ့ၢ်ကီးမ့ၢ်ပှၤလၢအကါဒိၣ်ဒီးမ့ၢ်ပှၤလၢအရ့ဒိၣ်ဝဲဒၣ်ဒိၣ်မး လၢပဟံၣ်တဖျၢၣ်အဂီၢ်, တကးဒံးဘၣ်ဟံၣ်ဖိဃီဖိအဂီၢ်, တကးဒံးဘၣ်လၢ တၢ်ကရၢကရိတၢ်ဖံးတၢ်မၤအဂီၢ်စ့ၢ်ကီးဒီး ပပၢ်မ့ၢ်အိၣ်ဆိးဒီး အဝဲသ့ၣ်တီခိၣ်ရိၣ်မဲလဲၤဝဲဒၣ် ဒ်န့ၣ် ပထံၣ်ဘၣ်လၢထံကီၢ်အဂီၢ်စ့ၢ်ကီး ပၢ်သ့ၣ်တဖၣ်မ့ၢ်ပှၤလၢအလိၣ်နီၢ်နီၢ်ဝဲအဃိသတးန့ၣ် တဂီၤညါအံၤ ပကမၤလိသကိးတၢ်ဂ့ၢ်ဖိလၢအမ့ၢ်ဝဲဒၣ် ပၢ်မ့ၢ်ပှၤလၢအလိၣ်နီၢ်နီၢ်န့ၣ်လီၤ. ပၢ်မ့ၢ်ပှၤလၢအလိၣ်နီၢ်နီၢ်န့ၣ်လီၤ. ဒီးဖဲအံၤန့ၣ် ပကမၤလိသကိးဒၣ်ထဲ ပၢ်လၢလံာ်စီဆှံအပူၤသၢဂၤ လၢအလိၣ်နီၢ်နီၢ်လၢဖိသ့ၣ်တဖၣ်အဂီၢ်န့ၣ်လီၤ. ပှၤတၢတဂၤန့ၣ် နီၤဖးတၢန့ၣ်တဲဝဲဒၣ် ယွၤစူးကါပၢ်လၢတၢ်နာ်အဂီၢ်, ယွၤစူးကါပၢ်လၢတၢ်နာ်အဂီၢ်, ပကထံၣ်ဘၣ်ဖဲအံၤတုၤမ့ၢ်ပတဲလၢတၢ်နာ်န့ၣ် ပှၤအါဒံအါဂၤန့ၣ် ပကထံၣ်မှံလီၤ, မ့ၢ်ဝဲဒၣ်ပပၢ်စီၤအၤဘြၤဟၣ်န့ၣ်လီၤ. ပှၤကိးဂၤဒဲးလၢအနာ်ဝဲဒၣ်လံာ်စီဆှံ ဒ်အမ့ၢ်ယွၤကလုၢ်ကထါန့ၣ် ပသ့ၣ်ညါလၢတၢ်နာ်အပၢ်န့ၣ် မ့ၢ်ဝဲဒၣ်စီၤအၤဘြၤဟၣ်န့ၣ်လီၤ. ထီဘိန့ၣ်ပနၢ်ဟူဘၣ်, ဒီးပမ့ၢ်ကွၢ်လၢ ပမၤလိဘၣ်လၢ ပထီၣ်ကၠိခါ weak point, strong point ပဘၣ်ကွဲးဝဲဆၢကတီၢ်န့ၣ် ပကထံၣ်ဘၣ်လၢ ပၢ်တဂၤအံၤန့ၣ် အဝဲ strong လၢတၢ်နာ်တကပၤ, ဘၣ်ဆၣ်ပမ့ၢ်ကွၢ်လၢ တၢ်ဖျါလၢခိတခီဒ်အံၤန့ၣ် ပာ်ဖျါဝဲဒၣ်လၢဒ်သိး အဖိအိၣ်ထဲတဂၤန့ၣ် အဝဲလုၢ်ထီၣ်ဝဲဒၣ် လၢ တပာ်လုၢ်ပာ်ပှ့ၤဝဲဒၣ်ဘၣ်, အဲၣ်ဒိး အဝဲလုၢ်ထီၣ်ကတဲာ်ကတီၤဝဲလၢကလုၢ်ထီၣ်လၢကစၢ်ယွၤအဂီၢ်, ဘၣ်ဆၣ်နာ်က့ ပမ့ၢ်က့ၤကွၢ်လၢ သူၣ်ဝံၣ်သးကလိၤတခီဒ်အံၤန့ၣ် ပကထံၣ်ဘၣ်လၢပၢ်လၢအမ့ၢ်စီၤအၤဘြၤဟၣ်အံၤန့ၣ် အဝဲအသးအသဟီၣ်ဆူၣ်ဒိၣ်မးလၢ အဝဲတၢ်စူၢ်ယွၤအကလုၢ်ဒီးဒိကနၣ်ဝဲဒၣ် ယွၤ နာ်ဝဲဒၣ်ယွၤအတၢ်တိာ်န့ၣ် ဂ့ၤန့ၢ်အကစၢ်အတၢ်နၢ်ပၢၢ် ဒီးပကထံၣ်ဘၣ်ဖဲအံၤလၢ တၢ်လၢ အဝဲအတၢ်မူလၢတၢ်လၢပမၤနံၤန့ၣ် ပကထံၣ်ဘၣ်လၢအသးပှၢ်အံၤ ဖိကမၤနံၤဖိစ့ၢ်ဒီး တၢ်မုၢ်လၢ်တအိၣ်လၢၤဘၣ်. ပမ့ၢ်ကွၢ်လၢပှၤကညီအမဲာ်သၣ်ဒ်န့ၣ် ကမၤနံၤဖိန့ၣ် တၢ်မုၢ်လၢ်တအိၣ်ဘၣ်. စှၤဝဲဒၣ်ဒိၣ်မးလၢအဝဲသ့ၣ်နီၢ်ဒီမါဝၤခံဂၤအဂီၢ်န့ၣ်လီၤ. ဘၣ်ဆၣ် အသးမ့ၢ်ပှၢ်ထဲလဲၣ်ဘၣ်ဆၣ်န့ၣ် ပထံၣ်ဘၣ်လၢကစၢ်ယွၤဟ့ၣ်အီၤဖိခွါလၢအမ့ၢ်ဝဲဒၣ်စီၤအံၤစဲး, ဒီးအဝဲန့ၣ် နာ်ဝဲဒၣ်လၢ ဖိခွါတဂၤအံၤန့ၣ်မ့ၢ်ဝဲဒၣ် ယွၤအတၢ်ဆိၣ်ဂ့ၤ ဒီးယွၤအတၢ်ကတဲာ်ကတီၤလၢအဂီၢ်နီၢ်နီၢ်အဃိသတးန့ၣ် အဝဲနၢ်ပၢၢ်ဝဲဒၣ်လီၤတံၢ်လီၤဆဲးအဃိသတးန့ၣ် ဖဲကစၢ်ယွၤကိးထီၣ်လၢကဘၣ်လုၢ်ထီၣ်ဝဲဒၣ်ဖိခွါန့ၣ် အဝဲတဝံဝဲဒၣ်ခိၣ်ဒိၣ်ဃံဃၢဘၣ် လၢတၢ်နာ်န့ၢ်ယွၤနီၢ်နီၢ်န့ၣ် အဝဲမၤဝဲလၢတၢ်သးအိၣ်န့ၣ်လီၤ. တၢ်နာ်ထဲသိးအံၤန့ၣ် ပကထံၣ်ဘၣ်လၢ မုၢ်မဆါတနံၤပစိၤဆၢကတီၢ်န့ၣ် တအိၣ်ဘၣ်န့ၣ် ပစံးသ့ဝဲဒၣ်န့ၣ်လီၤ. လၢနပူၤမ့ၢ်ဂ့ၤ လၢယပူၤဂ့ၤမ့ၢ်ဂ့ၤမ့ၢ်နီၤ, ဘၣ်မနုၤန့ၣ် ယတဲတ့ၢ်တဘျီ ပညါစၢ်လါဝဲဟဲဟ့ၣ်တၢ်ကစီၣ်လၢအန့ၣ် အမူဖိမွဲန့ၣ်လီၤဒ်တဲဝဲဒၣ် သးဖိမုၣ်ဖိ ပပုၢ်အ့ၣ်ကလ့ဖိအိၣ်တဆူၣ်ခါန့ၣ် သးစိာ်ရီသးတဲ ကစၢ်ဧၢ နဟ့ၣ်သးလီၤမ့ၢ်နီၤ ဒ်နသးလီၤ ယတဲ မ့မ့ၢ်ယၤန့ၣ် ယတဲတထီၣ်ဘးလၢဒ်နသးဘၣ်မ့ၢ်နီၤ, ဘၣ်မနုၤအဃိသတးလဲၣ်န့ၣ် ယဘါထုကဖၣ်ထီဘိလီၤလၢကစၢ်ယွၤဧၢ နဟ့ၣ်ယၤယဖိခံဂၤအံၤ, ယအဲၣ်ဒိးလၢနကဒုးမူန့ၢ်ယၤ ဒီးကကဲထီၣ်တၢ်လၤတၢ်ကပီၤလၢနဂီၢ်လီၤ. မ့ၢ်အိၣ်တဆူၣ်နာ်က့ဒ်နသးန့ၣ် ယဃ့တဘူၣ်ဘၣ်. ဘၣ်မနုၤအဃိသတးလဲၣ်န့ၣ်မ့ၢ်နီၤ, ပကတဲလၢပတၢ်နာ်တထီၣ်ဘးဘၣ်မ့ၢ်နီၤ, ဟ့ၣ်တ့ၢ်လံဝဲအံၤန့ၣ် ပအဲၣ်ဒိးလၢကဟ့ၣ်ပှၤကဒုးမူပှၤ, ကဒုးအိၣ်ဒီးပှၤအံၤမ့ၢ်နီၤ, ဘၣ်ဆၣ်ပထံၣ်ဘၣ်ဖဲအံၤ ပပၢ်စီၤအၤဘြၤဟၣ်နီၤ, အဝဲအတၢ်နာ်, တၢ်နာ်န့ၣ်မ့ၢ်တၢ်နာ်လၢ အသူၣ်လီၤန့ၢ်ဝဲဒၣ် တၢ်လၢပကြၢးကွၢ်လိမ့ၢ်နီၤ, အဝဲနာ်ကစၢ်ယွၤ, နာ်ဝဲဒၣ်လၢကစၢ်ယွၤဟ့ၣ်အီၤအဃိသတးန့ၣ် ကစၢ်ယွၤကကတဲာ်ကတီၤတၢ်လၢအဂီၢ်လီၤန့ၣ် ကစၢ်ယွၤဃ့အီၤလၢကလုၢ်ထီၣ်ဝဲဆၢကတီၢ်န့ၣ် အဝဲတဝံဒိၣ် ခိၣ်ဒိၣ်ဃံခၢဘၣ်မ့ၢ်နီၤ, ဖဲအံၤန့ၣ် ပကထံၣ်ဘၣ်ပၢ်လၢအသူၣ်လီၤန့ၢ်တၢ်နာ်, တၢ်နာ် ပာ်လီၤတၢ်နာ်ကျၢၤမူဆူလၢကစၢ်ယွၤအပူၤ မ့ၢ်ဝဲဒၣ် ပၢ်လၢယွၤစူးကါအီၤလၢတၢ်နာ်အဂီၢ်, ဒီးမ့ၢ်ပၢ်လၢအဒိထီၣ်ထီ တုၤလၢပဝဲစိၤခဲအံၤ ဒီးဘၣ်တၢ်စံၣ်ဃဲၤအဂ့ၢ် တဘျီဘၣ်တဘျီခီဖျိလၢတၢ်နာ်အဃိန့ၣ်လီၤ. အဃိသတးန့ၣ် ဒ်တနွံညါအံၤ ပၢ်မုၢ်နံၤအသိးန့ၣ် ပဆၢမုၢ်လၢ်စ့ၢ်ကီးလၢ ပၢ်သ့ၣ်တဖၣ်ကမ့ၢ်စ့ၢ်ကီးပၢ်လၢအသူၣ်ထီၣ်ဝဲဒၣ်တၢ်နာ် လၢကဲထီၣ်စ့ၢ်ကီးဒိထီၣ်ထီလၢဟံၣ်ဖိဃီဖိအဂီၢ်, ကဲထီၣ်စ့ၢ်ကီးဒိထီၣ်ထီလၢဖိသ့ၣ်တဖၣ်အဂီၢ်, ပှၤလၢခိၣ်ဃၢၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်ဂ့ၢ်ဖိတၢတဘီန့ၣ်လီၤ. တၢ်ဂ့ၢ်ခံဘီတဘီန့ၣ် ယွၤစူးကါပၢ်သ့ၣ်တဖၣ်လၢတၢ်အဲၣ်အဂီၢ်, ယွၤစူးကါပၢ်သ့ၣ်တဖၣ်လၢတၢ်အဲၣ်အဂီၢ်န့ၣ်လီၤ. ဖဲအံၤန့ၣ် ပထံၣ်ဘၣ်လၢ ပှၤတဖၣ်န့ၣ် ဘၣ်တၢ်ပာ်ဖျါအီၤအတၢ်အဲၣ်န့ၣ် ဒ်သိးပၢကတဲလီၤ အဝဲသ့ၣ်န့ၣ် တအဲၣ်ဒၣ်ဒ်သိးမိၢ်သ့ၣ်တဖၣ်ဖျိဖျိဖျါဖျါဘၣ်နီၤ. အါဒၣ်တက့ၢ်န့ၣ် တၢ်လၢပၢ်န့ၣ် အဝဲသ့ၣ်ဘၣ်လဲၤက့ၤဖံးမၤလၢဟံၣ်ဖိဃီဖိအဂီၢ်, ဒီးအဝဲသ့ၣ်အတၢ်ဘၣ်ထွဲဒီးဖိလံၤစ့ၢ်ကီး တဘူးထဲသိးဒီးမိၢ်သ့ၣ်တဖၣ်ဘၣ်မ့ၢ်နီၤ. အဃိသတးန့ၣ်နီၤ ပထံၣ်ဘၣ်လၢ ဖိသ့ၣ်တဖၣ်န့ၣ် ပလၢၢ်ဘၣ်ဝဲလၢပၢ်အတၢ်အဲၣ်န့ၣ် တဒ်သိးမိၢ်တၢ်အဲၣ်ဘၣ်န့ၣ်လီၤ. မ့ၢ်ဒ်လဲၣ်န့ၣ် ယဖိမုၣ်ဆံးဆံးဖိအဆံးဖိနီၤ, ယမ့ၢ်တဲပပၢ်အဲၣ်ဒိးဧါ, ပပၢ်တအဲၣ်ဒိးဘၣ်, မတၤအဲၣ်လဲၣ်, မိၢ်မိၢ်အဲၣ်လီၤ. အဝဲပလၢၢ်ဘၣ်ဝဲလၢမိၢ်မိၢ်အဲၣ်လီၤမ့ၢ်နီၤ, ပပၢ်တအဲၣ်သးဘၣ်ဒီး အပၢ်သးခံဒီး အမၤန့ၣ် အပှၤဂဲၤအီၤမ့ၢ်နီၤ, ဒ်န့ၣ်စ့ၢ် အဝဲမၤသးတခါန့ၣ် လီၤစိၤအပၢ်မ့ၢ်ဂဲၤအီၤစိၤအတၢ်ပၢ်ခံစိၤ သးပၢ်န့ၣ်ပၢ်သးခံဒီး အမိၢ်မိၢ်အီၤစိာ်ပံာ်သးဒီး မ့ၢ်စိာ်ပံာ်သးနာ်က့ မိၢ်မိၢ်အဲၣ်လီၤ. မ့ၢ်နီၤ ပထံၣ်ဘၣ်လၢခဲအံၤန့ၣ် ဖိသၣ်ဖိဒၣ်လဲာ်န့ၣ် အဝဲပလၢၢ်ဘၣ်ဝဲလၢမိၢ်ဒီးပၢ်န့ၣ် မိၢ်န့ၣ်အတၢ်အဲၣ်ဒိၣ်မ့ၢ်နီၤ. ဘၣ်ဆၣ်နာ်က့နီၤ ပကထံၣ်ဘၣ်လၢ ပမ့ၢ်ကွၢ်နာ်က့ ပၢ်န့ၣ် အဝဲမ့ၢ်တအဲၣ်ဖျါတၢ်ဘၣ်ဆၣ်နာ်က့နီၤ အတၢ်အဲၣ်န့ၣ် တဆံးန့ၢ်ဘၣ်မိၢ်သ့ၣ်တဖၣ်န့ၣ် ပနၢ်ပၢၢ်သ့ဝဲဒၣ်န့ၣ်လီၤ. ခီဖျိလၢအဝဲသ့ၣ်အတၢ်အဲၣ်န့ၣ်နီၤ တဆံးန့ၢ်ဘၣ်မိၢ်သ့ၣ်တဖၣ်န့ၣ် ပသ့ၣ်ညါသ့လၢအဝဲသ့ၣ်အတၢ်ဟ့ၣ်လီၤအသးလၢပဂီၢ်န့ၣ်လီၤ. ဒီးဒ်န့ၣ်အသိးပကထံၣ်ဘၣ်ဖဲအံၤ ပၢ်လၢအတၢ် ပၢ်လၢ မ့ၢ်နီၤ ဘၣ်တၢ်ပာ်ဖျါအီၤအကျါန့ၣ်နီၤ ပၢ်အတၢ်အဲၣ်လၢအတယၢၢ် အတယၢၢ်လၢ အတယၢၢ်အါဝဲဒၣ်ထဲလဲၣ်န့ၣ် ပကမၤလိဖဲလံာ်လူၤကၣ်အဆၢဒိၣ် 15 အဆၢဖိ 11 ဒီးဆူညါန့ၣ်လီၤ. ပမ့ၢ်ကွၢ်ဖဲလံာ်စီဆှံတတီၤအံၤန့ၣ် ပာ်ဖျါန့ၢ်ပှၤလၢ ပၢ်လၢအအိၣ်ဒီးဖိခွါခံဂၤအံၤ လၢအအိၣ်ဒီးတၢ်အဲၣ်လၢအတယၢၢ်ဃၢဒိၣ်မးန့ၣ်လီၤ. ပကထံၣ်ဘၣ်န့ၣ်လီၤ. လံာ်လူၤကၣ် 15 အဆၢဖိ 12 န့ၣ် ဖဲ 12 န့ၣ် ပကထံၣ်ဘၣ်လၢ ဖိသဒါနီၤ ပသ့ၣ်ညါဘၣ်လီၤနီၤ. ဖိသဒါန့ၣ် တၢ်လၢ အဝဲကြၢးန့ၢ်ဘၣ်တၢ်န့ၢ်သါသ့ၣ်တဖၣ်န့ၣ် အဝဲဃ့ဝဲလၢအပၢ်, ဒီးဖဲအံၤန့ၣ် ပၢ်တဂၤအံၤန့ၣ် တကဒူးကဒ့ၣ်ဘၣ်. ပၢ်တဂၤအံၤန့ၣ် အဝဲဟ့ၣ် ဒ်ဖိတဂၤအံၤဃ့အီၤန့ၣ် အဝဲဟ့ၣ်ဝဲဒၣ်ခဲလၢာ်န့ၣ်လီၤ. အဝဲဟ့ၣ်ဝဲဒၣ်မၤပှဲၤန့ၢ်ဖိတဂၤအံၤအတၢ်လိၣ်ခဲလၢာ်လီၤ. ဒီးဒ်န့ၣ်အသိး ပမ့ၢ်ဖးဒီးဖဲလံာ်လူၤကၣ်အဆၢဒိၣ် 15 အဆၢဖိ 22 တုၤလၢ 23 ဖိတဂၤအံၤန့ၣ် ဟးမုၢ်ဟးပၠီၤ တုၤလၢအကျဲကတၢၢ်, ကျဲကတၢၢ်, ကျဲကတၢၢ်လၢအဂီၢ်ဟီၣ်ခိၣ် အတၢ်မုၢ်လၢ်တအိၣ်ခဲလၢာ်အဆၢကတီၢ်န့ၣ် အဝဲသ့ၣ်နီၣ်က့ၤအပၢ်, ဒီးတုၤလၢအဟဲက့ၤန့ၣ် ပၢ်တဂၤအံၤန့ၣ် တတူၢ်လိာ်မုာ်စ့ၢ်ကီးလၢတၢ်သူၣ်ဒိၣ်သးဖျိးဘၣ်နီၤ. ဖဲအံၤပကထံၣ်ဘၣ်လၢ ဖိသဒါဟဲက့ၤဝဲလၢတၢ်ပီၢ်ယၢ်လီၤက့ၤသးပူၤန့ၣ် အဝဲတူၢ်လိာ်က့ၤဝဲလၢတၢ်အဲၣ်ဒိၣ်အါ တမ့ၢ်ဒ်တၢ်ခ့တၢ်ပှၤတဂၤဘၣ်. အဝဲဒ်ဖိတံၢ်နီၢ်တဂၤ တကးဒံးဘၣ်ကတဲာ်ကတီၤန့ၢ်ဝဲဒၣ် တၢ်အိၣ်တၢ်ဆိး ဒ်သိးကစၢ်တဂၤအသိးမ့ၢ်နီၤ. ဒ်သိးမ့ၢ်ကလံာ်စီဆှံပာ်ဖျါဝဲ ပသံးသ့ၣ်တဖၣ် ဒုးကူသူၣ်တိၢ်ရီၣ်ဝဲတၢ်ကူတၢ်သိးသ့ၣ်တဖၣ်အဂ့ၤကတၢၢ်, ဒ်န့ၣ်အသိးမၤသံစ့ၢ်ကီးဂီၢ်ဖံးသ့ၣ်တဖၣ်, ဒီးမုၢ်လၢ် မၤပၠီၣ်ဝဲဒၣ်မ့ၢ်နီၤ. ဒ်သိးဖိတဂၤအံၤ သးသုတဆံးတဂ့ၤမ့ၢ်နီၤ, အဝဲအိၣ်ခိးကွၢ်လၢ်ဝဲဒၣ်လၢတၢ်အဲၣ်, တၢ်အဲၣ်မ့ၢ်နီၤ, တၢ်အဲၣ်ဖိတဂၤအံၤ အဖိမ့ၢ်မၤဒ်လဲၣ်ဘၣ်ဆၣ် အတၢ်အဲၣ်အလွဲၢ်သ့ၣ်တဖၣ်န့ၣ် တဟးဂီၤဝဲဘၣ်. အတၢ်အဲၣ်အလွဲၢ်သ့ၣ်တဖၣ်စ့ၢ်ကီး တဟါမၢ်ဝဲလၢဖိတဂၤအံၤအဂီၢ်ဘၣ်မ့ၢ်နီၤ. ပကတဲလဲၣ် အယီၢ်တစိနီတစဲးဘၣ်မ့ၢ်နီၤ. အတၢ်အဲၣ်န့ၣ် မ့ၢ်တၢ်အဲၣ်လၢ ပကတဲလဲၣ် ဖၠူၣ်စ့ၣ်မ့ၢ်နီၤ, အတၢ်အဲၣ်အတယၢၢ်ဃၢဝဲဒၣ် ဒိၣ်မးလၢဖိတဂၤအံၤအဂီၢ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 15 32 န့ၣ် အဖိခွါန့ၣ် အဖိခွါဒိၣ်တဂၤကဒူးကဒ့ၣ်တၢ်လၢ ပုၢ်တဂၤအံၤအတၢ်ဟဲက့ၤန့ၣ် ပၢ်တဂၤအံၤအတၢ်ကတဲာ်ကတီၤန့ၢ်အီၤအဂီၢ်, ဖဲန့ၣ်န့ၣ် ပၢ်တဂၤအံၤန့ၣ် နံၣ်သၢ ပကတဲလဲၣ် တဲနၢ်ပၢၢ်ဝဲဒၣ်ဖိခွါ, ဖဲန့ၣ်ပကထံၣ်ဘၣ်တၢ်အဲၣ်အသဟီၣ်လၢအဒိၣ်ဝဲဒၣ်မ့ၢ်နီၤ, လၢဖိခံဂၤအံၤကဘၣ်လီၢ်ဘၣ်စးစ့ၢ်ကီး ပၢ်တဂၤအံၤန့ၣ် အဝဲတဲနၢ်ပၢၢ်ဝဲဒၣ်အဖိအဒိၣ်တဂၤစ့ၢ်ကီးန့ၣ်လီၤ. ပမၤလိဘၣ်စ့ၢ်ကီးတၢ်ဂ့ၢ်အံၤ ပထံၣ်ဘၣ်လၢ ပၢ်တၢ်အဲၣ်န့ၣ် တမ့ၢ်တၢ်အဲၣ်တီနံလၢကဖီကယုၢ်ဝဲဒၣ်ဘၣ်. မ့မ့ၢ်ဒ်သိးပှၤအါဂၤဆိကမိၣ်ဝဲအသိးန့ၣ် တမ့ၢ်စ့ၢ်ကီး တၢ်အဲၣ်လၢအလီၤတူာ်ဝဲဒၣ်ဘၣ်မ့ၢ်နီၤ, န့ၣ်ပသ့ၣ်ညါန့ၣ်လီၤ. တၢ်သးဝံၣ်ဖိတယုၢ်စံးဝဲဒၣ် ပီၣ်လဲၣ်ထံယိာ်ထဲလဲၣ် မူခိၣ်ဒိၣ်ထဲလဲၣ် ပၢ်အတၢ်အဲၣ်ဒိၣ်န့ၢ်တၢ်ခဲလၢာ်မ့ၢ်နီၤ, ပၢ်အတၢ်အဲၣ်န့ၣ်ဒိၣ်န့ၢ်ဝဲဒၣ်တၢ်ခဲလၢာ်န့ၣ်လီၤ. ဒ်န့ၣ်အသိး Jennifer Williamson စံးဝဲဒၣ် ပၢ်အတၢ်အဲၣ်န့ၣ် ထီဘိအိၣ်ကွဲးစဲထီဃာ်အသးလၢဖိတဖၣ်အပူၤန့ၣ်လီၤ. ကထံၣ်ဘၣ်ဖဲအံၤပၢ်တၢ်အဲၣ်န့ၣ်လီၤ. ဖဲအံၤန့ၣ် ကစၢ်ယွၤစူးကါဝဲဒၣ် ပၢ် လၢတၢ်အဲၣ်အဂီၢ် ဒီးပၢ်သ့ၣ်တဖၣ်အံၤအတၢ်အဲၣ်အတယၢၤဃၢလၢဖိသ့ၣ်တဖၣ်အဂီၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးတၢ်သၢဘီတဘီန့ၣ် ယွၤစူးကါပၢ်တဖၣ်လၢ အိၣ်ဒီးတၢ်ပျၢ်တၢ်ကမၣ်အဂီၢ်န့ၣ်လီၤ. ယွၤစူးကါပၢ်တဖၣ်လၢတၢ်ပျၢ်တၢ်ကမၣ်အဂီၢ်န့ၣ်လီၤ. ပမ့ၢ်ကွၢ်ဖဲ 2 ၡမူၤအ့လး အဆၢဒိၣ် 18 န့ၣ် ပကထံၣ်ဘၣ်ဝဲဒၣ် စီၤဒၤဝံးနီၢ်ကစၢ်ဒၣ်ဝဲ ဖဲလၢအဖိခွါစီၤအၤဘၡၤလိာ် ဆၢထၢၣ်ဒီးပူထီၣ်အီၤလၢတၢ်တပာ်သူၣ်ပာ်သးန့ၣ် အဝဲဘၣ်ဃ့ၢ်ဝဲဒၣ်, ဘၣ်ဃ့ၢ်ဝဲဒၣ်, ဃ့ၢ်ထီၣ်ထီၣ်ဝဲဒၣ်လၢနူၢ်အစီၤဒီး အဝဲဘၣ်လဲၤအိၣ်ဝဲဒၣ်လၢပှၢ်လၢ်ကျါန့ၣ်လီၤ. ဖဲန့ၣ် လံာ်စီဆှံပာ်ဖျါဝဲဒၣ်လၢ ပာ်ဖှိၣ်ဝဲဒၣ်အသုးမုၢ်န့ၣ် အဝဲအသုးမုၢ်န့ၣ် အဂံၢ်အဘါအါန့ၢ်အဖိခွါအသုးမုၢ်လီၤန့ၣ် အဝဲဘၣ်ယိၣ်ဒၣ်လၢအဖိအဂီၢ်, ဖိခွါအဂီၢ် ဘၣ်ဃ့ၢ်ဝဲဒၣ်လၢအဖိခွါပူထီၣ်အီၤဘၣ်ဆၣ် အဝဲဘၣ်ယိၣ်ဒၣ်လၢအဖိခွါအဂီၢ်မ့ၢ်နီၤ. ပမ့ၢ်ကွၢ်ဖဲ 2 ၡမူၤအ့လး အဆၢဒိၣ် 18 အဆၢဖိ 5 န့ၣ် အဝဲတဲဝဲဒၣ်, ဒီးစီၤပၤမၤလိာ်စီၤယိၤအၤ, ဒီးစီၤအဘံၡဲ, ဒီးစီၤအံတဲၣ်, ဒီးစံးဝဲဒၣ်, မၤပှၤဖိသၣ်ခွါစီၤအၤဘၡၤလိာ်စၢ်စၢ်လၢယဃိတက့ၢ်. အဝဲမၢလီၤဝဲဒၣ် မ့ၢ်ဘၣ်ဃ့ၢ်, မ့ၢ်ဘၣ်တအိၣ်ဘၣ် ဂ့ၤဂ့ၤဘၣ်ဘၣ်လၢအဖိခွါအံၤအတၢ်ပူထီၣ်အီၤ, အဖိခွါအံၤအတၢ်သးကါအီၤ, အဖိခွါအံၤအတၢ်သူၣ်ဟ့သးဟ့အီၤဘၣ်ဆၣ် အဖိခွါအံၤကဟံးန့ၢ်အလီၢ်ဘၣ်ဆၣ်မ့ၢ်နီၤ, ဖဲက့ၤပကထံၣ်ဘၣ်လၢ အဝဲတဟ့ၣ်လီၤကလုၢ်လၢကဘၣ်တၢ်မၤသံအီၤဘၣ်, မၤအီၤစၢ်စၢ်မ့ၢ်နီၤ, တအဲၣ်ဒိးလၢအဖိအံၤကသံဘၣ်မ့ၢ်နီၤ, မၤအီၤစၢ်စၢ်နီၤ, မၤစီၤအၤဘၡၤလိာ်စၢ်စၢ်နီၤ. ဘၣ်ဆၣ်နာ်က့ လၢခံန့ၣ်နီၤ, ဖဲအံၤပကထံၣ်ဘၣ်လၢစီၤယိၤအၤန့ၣ် အဝဲသးဆါတ့ၢ်အဃိသတးန့ၣ်နီၤ, မၤသံကွံာ်ဝဲစီၤအၤဘၡၤလိာ်ဆၢကတီၢ်န့ၣ် ပၢ်လၢအမ့ၢ်စီၤဒၤဝံး တုၤမ့ၢ်အနၢ်ဟူဝဲဒၣ် ဖိခွါတဂၤအံၤသံနီၤန့ၣ်ဒီး ပာ်ဖျါဝဲလၢ ဟီၣ်ပသ့ကနီကစူၣ်ဝဲဒၣ်ဒီးတဲဝဲဒၣ် ယဖိခွါစီၤအၤဘၡၤလိာ်ဧၢ, ယဖိခွါ, မ်ယသံတ့ၢ်လၢနဂီၢ်နီၤ. ဖဲအံၤန့ၣ်န့ၣ် သးတမုာ်ဝဲဒၣ်ဘၣ်မ့ၢ်နီၤ, သးတမုာ်ဝဲဒၣ်ဘၣ်, တအဲၣ်ဒိးလၢအဖိခွါကသံဘၣ်. ပထံၣ်ဘၣ်လၢဖဲအံၤပာ်ဖျါထီၣ်ဝဲဒၣ် ပၢ်အပူၤန့ၣ်နီၤ အိၣ်ဒီးတၢ်ပျၢ်တၢ်ကမၣ်န့ၣ်လီၤ. ဖိသ့ၣ်တဖၣ်မ့ၢ်မၤအီၤဒ်လဲၣ်ဘၣ်ဆၣ်နီၤ, အဝဲသ့ၣ်တထံၣ်ကမၣ်ဝဲဒၣ်ဘၣ်. ထီဘိန့ၣ်အိၣ်ဒီးတၢ်ပျၢ်တၢ်ကမၣ်လၢဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ်န့ၣ် တၢ်ကတိၤလၢခံအံၤန့ၣ် ယအဲၣ်ဒိးတဲဒ်လီၤ. မုၢ်မဆါတနံၤန့ၣ် ပၢ်သ့ၣ်တဖၣ်အိၣ်ဝဲဒၣ်အါမး, ပကထံၣ်ဘၣ်လၢပၢ်တနီၤန့ၣ်နီၤ တကဲထီၣ်ဝဲဒၣ်ဒိထီၣ်ထီလၢဖိသ့ၣ်တဖၣ်အဂီၢ်ဘၣ်. ပၢ်တနီၤန့ၣ်နီၤ တုၤဒၣ်လဲာ်လၢဖိသ့ၣ်တဖၣ် အိၣ်ဝဲဒၣ်လၢဟံၣ်တမုာ်စ့ၢ်ကီးအိၣ်ဝဲ, တကးဒံးဘၣ်ပၢ်တနီၤန့ၣ်နီၤ တုၤဒၣ်လဲာ်လၢဖိသ့ၣ်တဖၣ်ကတဲဝဲဒၣ်လၢ မ့ၢ်အပၢ်န့ၣ် အမဲာ်ဆှးအိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ် လံာ်စီဆှံပာ်ဖျါတ့ၢ်မုၢ်ပှၢ် ပၢ်သၢဂၤအံၤ လၢအမ့ၢ် ပၢ်လၢအမ့ၢ်စီၤအၤဘြၤဟၣ် မ့ၢ်ပှၤလၢအသူၣ်လီၤတၢ်နာ်, ဒ်န့ၣ်အသိးပၢ်လၢအမ့ၢ်ဖိသဒါအပၢ် အိၣ်ဒီးတၢ်အဲၣ်လၢအကတၢၢ်တအိၣ်ဘၣ်နီၤ, တၢ်အဲၣ်လၢအတယၢၤဃၢဝဲဒၣ်လၢဖိသ့ၣ်တဖၣ်အဂီၢ်, ဒ်န့ၣ်အသိး ပၢ်လၢအမ့ၢ်ပၢ်စီၤဒၤဝံး, စီၤပၤစီၤဒၤဝံးအံၤ မ့ၢ်စ့ၢ်ကီးပၢ်လၢအိၣ်ဒီးတၢ်ပျၢ်တၢ်ကမၣ်န့ၣ်လီၤ. အဃိသတးန့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါဘၣ် ပၢ်သ့ၣ်တဖၣ်နီၤ, ပကမ့ၢ်ပၢ်သ့ၣ်တဖၣ်လၢအသူၣ်လီၤန့ၢ်တၢ်နာ်, တကးဒံးဘၣ် ပာ်ဖျါထီၣ်တၢ်အဲၣ်လၢဖိသ့ၣ်တဖၣ်ကပလၢၢ်ဘၣ်ဝဲဒၣ်, တကးဒံးဘၣ်နီၤ ပကမ့ၢ်ပၢ်သ့ၣ်တဖၣ်လၢအိၣ်ဒီးတၢ်ပျၢ်တၢ်ကမၣ်, မ့ၢ်ဂ့ၢ်ဒ်လဲၣ် ပမ့ၢ်ကွၢ်လၢဟံၣ်တဖျၢၣ်အပူၤမ့ၢ်ဂ့ၤ, လၢတၢ်ကရၢကရိမ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, ထံကီၢ်အဂီၢ်မ့ၢ်ဂ့ၤန့ၣ်နီၤ, ပၢ်မ့ၢ်ပှၤလၢအကါဒိၣ်, ဒီးပၢ်မ့ၢ်ပှၤလၢအလိၣ်နီၢ်နီၢ်အဃိသတးန့ၣ်နီၤ, မ်ပကမ့ၢ်ပၢ်သ့ၣ်တဖၣ်လၢ ကျဲးစၢးကဲထီၣ်ဝဲဒၣ် ယွၤစူးကါအီၤလၢတၢ်နာ်အဂီၢ်သ့, ယွၤစူးကါအီၤလၢတၢ်အဲၣ်အဂီၢ်သ့, ယွၤစူးကါအီၤလၢတၢ်ပျၢ်တၢ်ကမၣ်အဂီၢ်သ့န့ၣ်တက့ၢ်. ပၢ်မ့ၢ်ပှၤလၢအလိၣ်နီၢ်နီၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဒံးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်မၤက့ၤ ပသရၣ်မုၣ်ဒိၣ်နီၢ်မးလၢမုၢ်တဂီၤညါအံၤ, ဟ့ၣ်ခီဟ့ၣ်နီၤပှၤ လုၢ်အီၣ်လုၢ်အီပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢဖိမုၣ်ဖိခွါဖိသ့ၣ်တဖၣ်အအိၣ်န့ၣ်လီၤ.